မိၢ်ပၢ်ပုၢ်ဝဲၢ်ခဲလၢာ် ခိၣ်နၢ် သိၣ်ဒူခဲလၢာ်ခဲဆ့ ယပှၤကလုာ်ခဲလၢာ်, ဆိၣ်ဂ့ၤသုလၢနံၤထီၣ်သီ, တနံၤညါအံၤ ယကပာ်ဖျါကဒီး အဝဲဘၣ်ဃးဒီးထံရူၢ်ကီၢ်သဲးတစဲးတမှံၤမး တၢ်စံၣ်စိၤမး အဝဲပပှၤကလုာ်န့ၣ် ပှၤကလုာ်ပှၤကညီန့ၣ်မ့ၢ်ပှၤလၢ အကလုာ်ဖးဒိၣ်ညါ နာ်က့ဒီးခီဖျိပဒုၣ်ဒါပယီၤသ့ၣ်တဖၣ်နီၤ, မၤအၢမၤနးအီၤ မၤသံမၤပှၢ်အီၤ မၤလီၤဆံးလီၤစှၤလၢကျဲအဘိအဃိသတးန့ၣ် ပပှၤကလုာ်န့ၣ် ထဲသိးဒီးကဘၣ်အါထီၣ်ဂီၢ်ထီၣ်န့ၣ် အါထီၣ်ဝဲတန့ၢ်ဘၣ်. အိၣ်ဒၣ်ဖဲအလီၢ်လီၢ် လၢကစှၤလီၤဒီးဟီၣ်တကါဟီမးနီၤ. ဒီးတၢ်လၢပယီၤန့ၣ်နီၤ ဖဲလၢ ကီၢ်ပယီၤန့ၢ်သးသဘျ့ ကီၢ်ပယီၤတချုးန့ၢ်သးသဘျ့ဒံးဘၣ်န့ၣ်နီၤ အဝဲသ့ၣ်တဲဒၣ်လၢ တၢ်လၢပှၤကညီတကလုာ်အံၤနီၤ နလီၤဆီဒၣ်တၢ် ကိးလၢသုးခ့ၣ်ကိၣ်ဒီးမဲနီၤ သုးခ့ၣ်ကိၣ်ဒီးမဲဒီး operation သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ် တၢ်တိာ်လၢကမၤဒ်လဲၣ် ပှၤကညီတကလုာ်အံၤန့ၣ်နီၤ အဝဲပာ်ပှၤကညီတကလုာ်န့ၣ်မ့ၢ်ပှၤလၢ အဒူ ဒ်တဲဝဲအသိးမၤဝဲန့ၣ်မးနီၤ ဒ်တဲဝဲအသိးမၤန့ၢ်အဃိသတးန့ၣ် ပှၤကညီတကလုာ်အံၤန့ၣ် ပယီၤသးဆါအီၤဒိၣ်မး လီၤဆီဒၣ်တၢ်ပယီၤလၢန့ၢ်စိန့ၢ်ကမီၤသ့ၣ်တဖၣ်နီၤ သးဆါအီၤဒိၣ်မးအဃိသတးန့ၣ် ဖဲသုးခ့ၣ်ကိၣ်ဒီးမဲဒီး အီၣ်ဆါဆူၣ်ကံၣ်မး အီၣ်ဆါဆူၣ်ကံၣ်မ့ၢ်ဘၣ် အီၣ်ဆါကစၢ်လီၤမးနီၤ မၤဒီး operation လၢညါခီလၢ ပှၤကညီဖီခိၣ်န့ၣ်တဲဒၣ် တၢ်လၢပှၤကညီန့ၣ်နီၤ ပကဘၣ်မၤအီၤတဲာ်တဲာ်လီၤ. နီၣ်ဂံၢ် 1 ပှၤကညီန့ၣ် မ့ၢ်လၢဘၣ်ဃးလၢတၢ်စိတၢ်ကမီၤလၢ သုးလၢသံၣ်အတၢ်မနုၤ တၢ်စိတၢ်ကမီၤန့ၣ် အဒိၣ်ထီတဘၣ်ဟ့ၣ်အီၤဘၣ်. အခီပညီ တဘၣ်ဟ့ၣ်အီၤတုၤလၢ အဝဲ တၢ်စိကမီၤအဒိၣ်အလီၢ်လၤဒိၣ်ထီတုၤလၢ န control န့ၣ်န့ၣ် တဘၣ်ဟ့ၣ်အီၤဘၣ်. အဝဲန့ၣ်တဲတထံၣ် ဒီးဖဲန့ၣ်ဒ်သိးလၢစးလၢ ကီၢ်ပယီၤတၢ်သဘျ့န့ၢ်ဝံၤလီၢ်ခံန့ၣ် အဝဲသူဝဲဒၣ်တခါလီၤမး လၢတဆီတဆီလၢအူနူကၠိမ့ၢ်ဂ့ၤ န့ၢ်ဝ့ကၠိမ့ၢ်ဂ့ၤနီၤ သူဝဲဒၣ်တခါန့ၣ် ပှၤကညီခိၣ်နၢ်န့ၣ်ဒီး အဝဲ ပှၤကညီဖိန့ၣ် အဝဲဖျိးစိလၢ သုးမီၤစိရိၤအအိၣ် လၢသုးမီၤစိရိၤအသုးပူၤန့ၣ် ပှၤဖျိးစိအိၣ် ပှၤကညီဖိ နာ်က့ဒီးအဝဲသ့ၣ်န့ၣ်နီၤ ဒုးထီၣ်ဝဲတုၤ ခီပညီတၢ်ယ့မူလၢထီၣ်န့ၢ်တၢ်ယ့မူတအိၣ်ဘၣ်နီၤ အဝဲ အက့ၤဒုးထီၣ်တုၤတၢ်ခွဲမူ တၢ်ယ့မူန့ၣ်ဒိၣ်ကတၢၢ်လီၤ. တၢ်ယ့မူန့ၣ် တုၤလၢမ့ၢ်ထီၣ်လၢတၢ်ယ့မူဘျီန့ၣ် အဝဲသ့ၣ်ဃုဝဲတၢ်ကမၣ်လီၤ. ဃုဝဲတၢ်ကမၣ်လီၤ. ဃုဝဲ မ့ၢ်တဘၣ်တဘိ ဃုဝဲ ဃု ဃုတုၤလၢဘၣ်တုၤလၢ ဖျိးဝဲအလီၢ်သ့န့ၣ် အဝဲန့ၣ် တထံၣ် ခံထံၣ်ထံၣ် ပှၤကညီန့ၣ် ဘၣ်ဃးလၢတၢ်ဆဲးကျၢဆဲးကျိးခဲလၢာ်န့ၣ် အမူဒါဒိၣ်ထီတဘၣ်ဟ့ၣ်အီၤဘၣ်. ဘၣ်ဃးလၢ တၢ်ဆဲးကျၢဆဲးကျိးန့ၣ် အဝဲမူဒါဒိၣ်ထီ တၢ်ဆဲးကျၢကျိၤကျဲမ့ၢ်အိၣ်န့ၣ် ပဘၣ်ခဲစၢၣ်ခဲလၢာ်ခဲဆ့လီၤ. အဃိသတးဒီး အဝဲကယဲၢ်မ့ၢ်တၢ်ဒိ မူဒါလၢဘၣ်ဃးလၢတၢ်ဆဲးကျၢဆဲးကျိးတပၤန့ၣ် ခဲလၢာ်ခဲဆ့မ့ၢ်အိၣ်န့ၣ် အဝဲသ့ၣ်ဃုဝဲတၢ်ကမၣ် ဃုဝဲတဘၣ်ဃုတုၤလၢအဘၣ်လီၤ ဃုတုၤလၢအဘၣ်လီၤ ဖျိးဝဲလီၤလး ဒီး သၢဘီတဘီ သၢဘီဘၣ်ဃးလၢပှၤကညီန့ၣ် ဘၣ်ဃးလၢ အဝဲတၢ်သူၣ်ထီၣ်ဘှီထီၣ်န့ၣ် မ့ၢ်ကဲထီၣ်ကဲဒိၣ်ကဲထီထီၣ်အဟံၣ်ဃီမ့ၢ်ဂ့ၤထီၣ်န့ၣ် ဘၣ်ဟးမၤဟးဂီၤလီၤ. အဝဲန့ၣ်ဖျဲးအိၣ်ကန့ၣ်မၤကန့ၣ်လီၤ. ပကွၢ်လၢအဝဲ ဘီဘံဒိၣ်ကၠိန့ၣ်နီၤ ဘီဘံဒိၣ်ကၠိန့ၣ် အဝဲ ပှၤကညီ လၢဖၠးလၢဖၠး မ့ၢ်ကွၢ်လၢဖၠးလၢဖၠးလၢမဲာ်ညါနီၤ အဝဲ တၢ်လၢဖၠးလၢဖၠး အဝဲဒိးတဲာ်ဝဲဒၣ်ပှၤ တၢ်ပၢၢ်ဆၢဖိဒီးပှၤ ကမျၢၢ်ဖိခဲလၢာ် ဒိးတဲာ်ဝဲကျိၤလၢကျိၤသၢကျိၤလွံၢ်ကျိၤမး နာ်က့ဒီးလီၤဆီဒၣ်တၢ်လၢ အဝဲတၢ်သူၣ်ထီၣ်ဘှီထီၣ်န့ၣ်နီၤ ပှၤကညီဖိန့ၣ် အဝဲအတၢ်သူၣ်ထီၣ်ဘှီထီၣ်မ့ၢ်ဂ့ၤထီၣ်လံန့ၣ် အဝဲမၤဟးဂီၤဝဲ. အဃိပကွၢ်လၢဖဲ ပတဲဘီဘံဒိၣ်ကၠိဖဲန့ၣ် ပှၤမၤတၢ်ဘီဘံဒိၣ်ကၠိန့ၣ် မၤဒ်လဲၣ်နီၤ သဝီသ့ၣ်တဖၣ်န့ၣ်နီၤ ပှၤကညီတၢ်သူၣ်ထီၣ်သဝီသ့ၣ်တဖၣ်အိၣ်လၢအနံၣ်လၢအကယၤလံဒီး ဒီးဟံၣ်ဖိအဟံၣ်သ့ၣ်တဖၣ်ဂ့ၤထီၣ်တ့ၢ်လၢသ့ၣ်ဘၣ်လၢမနုၤအခိၣ်ထးဝါမတၤန့ၣ်နီၤ အဝဲမၤဝဲဒ်လဲၣ် ဝီဖှိၣ်ဝဲဒၣ်ပှၤကညီ ပှၤကညီန့ၣ်အိၣ်ခီပညီအိၣ်လၢသဝီဝဲန့ၣ်န့ၣ် ဝီဖှိၣ်လၢတၢ်လီၢ်ဂၤတီၤ ဘျီန့ၣ်အဟံၣ်လၢအဂ့ၤကျါန့ၣ် ကဘၣ်ဃိလီၤဝဲလီၤ ဒီးဟံၣ်လၢကလ့ပျၢၤ ဟံၣ်ယံာ်အဘျီန့ၣ်ဃိလီၤဘျီဒီး ကဲသိးအိၣ်ခဲမတၤဃိလီၤဘျီဟးဂီၤဝဲန့ၣ် အဝဲန့ၣ်န့ၣ် အဝဲမၤဝဲဒၣ် သူဝဲဒၣ်စနံးဝဲန့ၣ် လဲၤပလၢလၢၢ်ဒိၣ်ကီၢ်ဆၣ်သုးက့သၢဖဲန့ၣ်န့ၣ် ကယဲၢ်မ့ၢ်ပှၤကညီအိၣ်လၢ အဝဲသဝီကျါန့ၣ် ဟံးဂ့ၤထီၣ်ဂ့ၤထီၣ်ကျါန့ၣ် ဝီဖှိၣ်ဝဲလၢတၢ်လီၢ်အဂၤဘျီ ဟံၣ်သ့ၣ်တဖၣ်ဟးဂူာ်ဟးဂီၤ သဝီသ့ၣ်တဖၣ်ဟးဂူာ်ဟးဂီၤန့ၣ် မၤဝဲကဲန့ၣ် ပှၤကညီန့ၣ် ခီပညီပှၤကညီဖိန့ၣ် ဘၣ်ဃးလၢမုၢ်ဒိၣ်တထီန့ၣ် ဘၣ်မၤဖှီၣ်လီၤလီၤ. အဝဲတၢ်တိာ်ကျဲၤဝဲကဲန့ၣ် ဟံၣ်ဃီမုၢ်ဂဲၤကျါန့ၣ် ဘၣ်မၤဟးဂီၤက့ၤဟံၣ်ဃီလီၤ. ဒီးခဲပကွၢ်ဒီးလၢ ဖဲ 2021 အဝဲမ့ၢ်အီၤလဲၣ် သ့အနၢ်ဝဲန့ၣ် ပကွၢ်က့ၤမး အဝဲ ပှၤကညီန့ၣ် တၢ်ကသိးလၢ တမ့ၢ်ထဲပှၤကညီဘၣ်မး ကလုာ်ဒူၣ်ခဲလၢာ် နလီၤဆီတၢ်လၢ ပှၤကညီဖိန့ၣ်နီၤ အဝဲ တၢ်ဒုးကဲထီၣ်လီၤမၤယါလီၤ အဝဲသ့ၣ်သူဝဲဒၣ် ကဘီယူၤဟးတ့ၢ်လီၤဝဲဒၣ် တၢ်သူၣ်ထီၣ်လၢအဂ့ၤထီၣ်န့ၣ် အိၣ်ဝဲဒၣ်မး ကၠိ အိၣ်တၢ်ဘူၣ်တၢ်ဘါလီၤ ကသိး အဝဲကၠိဘါယွၤမ့ၢ်ဂ့ၤ သီခါပၠးမ့ၢ်ဂ့ၤ တၢ်န့ၣ် ကၠိကယဲၢ်မ့ၢ်တၢ်သူၣ်ထီၣ်လၢအဂ့ၤဂ့ၤန့ၣ် ဟးတ့ၢ်လီၤမ့ၣ်ပိၢ်လၢကဘီယူၤန့ၣ် ဟးဂူာ်ဟးဂီၤဝဲ ခီပညီ တၢ်သူၣ်ထီၣ်မုၢ်ဂ့ၤထီၣ်လံကျါန့ၣ် အဝဲအဲၣ်ဒိးမၤဟးဂီၤဝဲလီၤ. တၢ်ကျါန့ၣ် မ့ၢ်လၢပှၤကညီဟီၣ်ကဝီၤလီၤ မ့ၢ်လၢအကစၢ်လၢပယီၤအလီၢ်ဒုးမၤဝဲစှၤမး လီၤဆီလၢကညီဟီၣ်ကဝီၤသ့ၣ်တဖၣ်န့ၣ်နီၤ အဝဲန့ၣ်မ့ၢ်ဒၣ်တၢ်တိာ်ကျဲၤလၢ အဆီလီၤတံၢ်ဝဲလၢ သုးခ့ၣ်ခိၣ်ဒီးမဲကၠိလီၤန့ၣ်လီၤ. ဒီးလၢအဂၤတမံၤန့ၣ်နီၤ လၢ အဝဲလွံၢ်မံၤတမံၤမး မ့ၢ်ကဲပတဲတၢ်သူၣ်ထီၣ်လွံၢ်မံၤတမံၤ ဘၣ်ဃးလၢ တၢ်ဆဲးသွံၣ်အီညၣ် ခီပညီစံးတၢ်န့ၣ် ပှၤကညီန့ၣ်နီၤ ပှၤကညီန့ၣ်အဝဲ မ့ၢ်န့ၢ်ဘၣ် ခီပညီလီၤဆီဒၣ်တၢ်လၢပှၤကညီမုၣ်န့ၣ်နီၤ ကညီမုၣ်ကညီခွါမး လီၤဆီဒၣ်တၢ်လၢ ကညီမုၣ်န့ၣ်နီၤ မ့ၢ်န့ၢ်ဘၣ်ဝဲဒၣ် ပှၤကညီမုၣ်တဂၤန့ၣ် ဟံးဝဲဒၣ် ဒိ အဝဲ ကလဲၣ် ဟံးဝဲဒၣ် တမၢခံမၢ မ့ၢ်န့ၢ်ပှၤကညီမုၣ်တဂၤလၢ အဖျိထီၣ်ဒၣ် အဝဲ တီၢ် 10 တီၢ်ထီကၠိန့ၣ် ခီပညီကဟံးဝဲပှဲၤမၢလဲၣ် ဒီးပှၤလၢအန့ၢ်ဘၣ်ဝဲဒၣ်လၢ ပှၤဖျိထီၣ်လၢ college ကၠိတဂၤန့ၣ် န့ၢ်ဝဲဆံးအါလဲၣ် ဒီးဒိမ့ၢ်န့ၢ်ဘၣ်လၢကသံၣ်သရၣ် န့ၢ်ဘၣ်လၢ lawyer တကျါန့ၣ် ဟံးဝဲဆူဆံးအါလဲၣ်မး လီၤဆီဒၣ်တၢ်လၢအီၣ်ဆၣ်ကစၢ်ဒၣ်ဝဲန့ၣ် အဝဲန့ၢ်ဘၣ် ဟံးဝဲပှၤကညီမုၣ်စ့ၢ်ကီး ဒီးအဝဲကန့ၢ်ဘၣ်စ့ၢ်ကီးက့ဖဲန့ၣ်မးနီၤ အဝဲပှၤကညီမုၣ်လၢအီၣ်ဆၣ်မၤန့ၢ်က့ၤဝဲဒၣ်ကသံၣ်သရၣ်မုၣ်မး အဃိသတးန့ၣ် သုးမီၤစိရိၤန့ၣ် အဝဲမၤဝဲကန့ၣ်လီၤမး ခီပညီလၢပှၤကညီအုၣ်ကလီၤမၢ်အဂီၢ်န့ၣ် အဝဲမၤဝဲဒၣ်ကန့ၣ်အဃိန့ၣ် ပှၤကညီပယီၤသ့ၣ်တဖၣ်ဟံးဘၣ်န့ၢ်ပှၤကညီမုၣ်ဒီဒူၣ် လီၤလးဖိလီၤကဲထီၣ်ပယီၤလဲၣ်လဲၣ် ယသိးစ့ၢ်ကီး အဝဲပယီၤမုၣ်သ့ၣ်တဖၣ်စ့ၢ်ကီး အဝဲကျဲးစၢးဟံးဝဲဒၣ်ပှၤကညီခွါစ့ၢ်ကီးလီၤ. မ်ပှၤကညီခွါဟံးဝဲစှၤန့ၢ်စှၤမး တဒ်သိးလၢ အဟံးပှၤကညီမုၣ်န့ၣ်အါကန့ၣ်မ့ၢ်ဘၣ်. န့ၣ်ဒီးလၢဟံးဝဲခဲလၢာ်ခဲဆ့န့ၣ်နီၤ အဝဲအလီၤလးဖိလီၤန့ၣ်ကဲထီၣ် ပယီၤလီၤမး အမံၤအီၤဒီးပယီၤ တဲပှၤကညီတဘၣ်လၢၤဒီးပယီၤ အဃိန့ၣ် လၢတၢ်ဂ့ၢ်ဒ်အံၤအဖီခိၣ်န့ၣ် အဝဲ သုးမီၤစိရိၤ ခီပညီလီၤဆီပယီၤန့ၣ် အဲၣ်ဒိးမၤလီၤ ဆံးလီၤစှၤပှၤကညီလၢတၢ်ဂ့ၢ်သ့ၣ်တဖၣ်အံၤလီၤ. အဃိသတးဒီး ဖဲဖၠးလ့ဖၠးဟီဒၣ်ဝဲ ဖၠးထီၣ်တဲာ်ဒ်သိးမၤနၢၤဝဲဒၣ် ပှၤလၢအပၢၢ်ဆၢတၢ်ပာ်ပူတၢ်သ့ၣ် တဲဝဲကိးလၢပှၤပူအီၤဒၣ်မး ပှၤပၢၢ်ဆၢတၢ်သ့ၣ်တဖၣ်န့ၣ် အဲၣ်ဒိးမၤလီၤမၢ်ကွံာ်ဝဲအဃိသတးဒီး သူဝဲဒၣ်တဲာ်လွံၢ်တဲာ်လီၤ. ဖဲသူဝဲဒၣ်တဲာ်လွံၢ်တဲာ်ဆၢကတီၢ်န့ၣ်နီၤ မ့ၢ်ဒၣ်လၢ မၤထီၣ်တဲာ်တၢ်ပၢၢ်ဆၢဒီးကမျၢၢ်အပၢၢ်ဆၢ နာ်က့ဒီး ပှၤကညီတလီၤမၢ်ဘၣ်. ဒီးမ့မ့ၢ်လၢဘါဘံၣ်တစူၢ်ဟီဒီးအဝဲသ့ၣ် အဝဲမၤ ခီပညီ မၤဟးဂီၤဝဲဒၣ် အဝဲမၤဟးဂီၤ တၢ်သူၣ်ထီၣ်ပှၤကညီတၢ်သူၣ်ထီၣ်မး ဒီးဒ်သိးစ့ၢ်ကီးပှၤကညီလူၤမၤသံတၢ်ပှၤကညီလၢ အကဲခိၣ်ကဲနၢ်လၢအမၤတၢ်အဖၢမုၢ်မ့ၢ်ဂ့ၤ, ပှၤလၢအမၤတ့ၢ်တၢ်လၢအလီၢ်လၢအပူၤကွံာ်မ့ၢ်ဂ့ၤ, လူၤဃုမၤသံဝဲ မၤသံဝဲချုးဒီဒူၣ်လီၤနီၤ. အဃိလၢတၢ်ဂ့ၢ်ဒ်အံၤအဖီခိၣ်အဃိသတးန့ၣ်နီၤ, ပှၤကညီန့ၣ် အဝဲဒ်သိးလၢ ပကမုၢ်လၢ်တၢ်လၢပယီၤအိၣ်လၢပကန့ၢ်ဘၣ် ပထံပကီၢ်လၢပယီၤန့ၣ် ဘၣ်ဆိကမိၣ်ဘၣ်နီၤ. စးထီၣ်လၢအီၣ်ဆါကၠိ လၢအီၣ်ဆါကၠိဒီးတုၤလၢခဲအံၤန့ၣ် မၤလီၤစှၤဘၣ်ရူၤလီၤမး, ခီပညီမၤလီၤစှၤဝဲဒၣ် တၢ်ကူၣ်အၢကူၣ်သ့ဧါ မ့ၢ်တၢ်ကူၣ်ကူၣ်သ့န့ၣ် လဲၤကွၢ်လၢကီၢ်ပယီၤန့ၣ် လၢညါ လၢကီၢ်လၤကၠိန့ၣ် ပှၤကညီကၠိတုၤလၢ college ကၠိမး, တုၤလၢအဝဲပယီၤထီၣ်ပၢတၢ်ဘျီန့ၣ် တခံလၢပှၤကညီန့ၣ် ပှၤသ့က့ၤဝဲဒၣ် college ကၠိ ဒီးပှၤဒုးထီၣ်က့ၤလၢပယီၤ, ပှၤဒုးကဲလၢပယီၤကၠိ, လၢခံန့ၣ် ပှၤကညီတီၤထီကၠိသ့ၣ်တဖၣ်န့ၣ် ဖျိးဝဲ ဖျိးဝဲဘျီဒီး ဒုးကဲအီၤလၢ အဝဲ ပယီၤကၠိ, ဒီးလၢခံန့ၣ် လၢခံကတၢၢ်န့ၣ်နီၤ ပှၤကညီကျိာ်န့ၣ် တၢ်သိၣ်လိတနံၤလၢလၢကီၢ်ပယီၤပူၤလၢၤဘၣ်ထီၣ်တဲာ်ဝဲထုလီၤနီၤ. ဒီးခီဖျိလၢတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် အဝဲသ့ၣ်ရဲၣ်ကျဲၤလၢ Sunday School ပှၤကညီဖိလၢအိၣ်ကီၢ်ပယီၤသ့ၣ်တဖၣ် မၤလိဘၣ်က့ၤတၢ်လၢမ့ၢ်ဒၣ် Sunday School တခါန့ၣ်လီၤ. အဃိသတးပှၤကညီလၢသ့ထီၣ်အသ့က့ၤကျိာ်န့ၣ် မ့ၢ်ဒၣ်လၢ Sunday School ပှၤကညီတၢ်ဘူၣ်တၢ်ဘါတကပၤန့ၣ်လီၤ. အဃိသတးဒီး ပမ့ၢ်ကွၢ်ပယီၤန့ၣ် အဲၣ်ဒိးမၤလီၤမၢ်ပှၤလီၤ. နာ်က့ခီဖျိလၢ ပအိၣ်ဃူအိၣ်ဆၢထၢၣ်အိၣ်ဃူအဃိသတး ပလီၤမၢ်တန့ၢ်ဘၣ်. အဃိသတး တုၤလၢမုၢ်မဆါတနံၤအံၤဒၣ်လဲာ်န့ၣ်လီၤ အဝဲ PDF န့ၣ် ဟဲဖျိး ဟဲထီၣ်လၢပှၤကညီအသိၣ်ကျါနီၤ, ဟဲထီၣ်လၢပှၤကညီအသိၣ်ကျါ တၢ်လီၢ်တၢ်ကျဲခဲလၢာ်န့ၣ်ထီၣ်ဝဲဒၣ်, ဒီးသုးမီၤစိရိၤန့ၣ် အဝဲ ပှၤခးတယါပှၤအိၣ်ဖဲလဲၣ်ဖဲလဲၣ်ဟးခးခဲလၢာ်မး, သဝီမ့ၢ်တခး ဟးဒွဲမ့ၢ်တဘၣ်မူဝဲ ဘၣ်ထွဲလၢပှၤကညီအဃိသတး တၢ်မ့ၢ်ဟးဂီၤခဲလၢာ်န့ၣ် ဘၣ်ထွဲလၢပှၤကညီလီၤ. ဒီးပှၤလၢမ့ၢ်သံမ့ၢ်ခဲလၢာ်န့ၣ် ဘၣ်ထွဲပှၤကညီလီၤ. အဃိသတးန့ၣ် ပယီၤတယ့စဲးဘၣ်, မၤဝဲခဲလၢာ်ဆ့ ခးလီၤပှီၢ်ခဲလၢာ် တၢ်တအိၣ်ဘၣ်စၢၤ မၤသူတ့ၢ်ဝဲဒ်န့ၣ်အဃိသတးန့ၣ် အဃိဒီးအဝဲမ့ၢ်တၢ်လၢ အဲၣ်ဒိးပာ်ဖျါတခါန့ၣ်လီၤ. အဃိသတးပခိၣ်ပနၢ်သ့ၣ်တဖၣ် လီၤဆီဒၣ်တၢ်လၢမ့ၢ်ကွၢ်ထံဆိကမိၣ်က့ၤပယီၤတၢ်မၤအံၤဒီး တကြၢးလၢ မၤသကိးဒီးပယီၤသ့ဘၣ်မး. အဃိသတး ယဆၢမုၢ်လၢ်လၢပခိၣ်နၢ်သ့ၣ်တဖၣ် ကွၢ်ထံဆိကမိၣ်က့ၤတၢ်စံၣ်စိၤတဲစိၤသ့ၣ်တဖၣ် ဒီးမၤစၢၤက့ၤပှၤကလုာ်လၢ အအိၣ်လၢတၢ်လီၤမုၢ်ပြံပြါအပူၤအံၤ ဒ်သိးပထံပကီၢ်သူအဂ့ၢ်န့ၣ်လၢအဆိအချ့န့ၣ်လီၤ. မ့ၢ်တၢ်ဂ့ၤဂ့ၤဘၣ်စ့ၢ်ကီးန့ၣ်လီၤ. တၢ်ဘျုး.